ကဲ ကဲ ဒီပုၢ်ဝဲၢ်မိၢ်ပၢ်သ့ၣ်ကဲ, ကဲ ကဲ ဒီပုၢ်ဝဲၢ်မိၢ်ပၢ်သ့ၣ်တဘျီညါဒုး ဖုယီၢ်ဒုးဟဲတုၤလၢ ကီၢ်လါ, ဟံၣ်ဖးဒိၣ်ပူၤဒုး ပှၤတအိၣ်နီတဂၤဘၣ်နီၤ, ဟဲအိၣ်လၢဖဲလဲၣ် အိၣ်တၢ်လီၢ်လၢဘုဖီ ပှၤတ့ဘုဖီမး, လၢ ဝဲန့ၣ်ခီဒုး, ဝဲအပရံသးဟဲကွၢ်ဒီးဖုယီၢ်, အပရံသးလဲၣ်လဲၣ် ဖုယီၢ်ပရံသးလၢန့ၣ်, ဖုယီၢ်ပရံသးဆ့ၣ်နီၤကွၢ်ဖးန့ၣ်, မ့ၢ်ဧါ, မ့ၢ်ဧါခွါ, မ့ၢ်ဧါ, လၢဖုယီၢ်ပရံသးယလီၤ ယဖိဒိၣ်ခွါတဂၤအံၤ လၢဒ့ဖိလၢ ယဟဲက့ၤဟးလၢအိၣ်အရူးလီၤဘၢၣ်ထံတဂၤမး, ဖိဒိၣ်ခွါတဂၤအံၤ, ပဖီအိၣ်လိာ်ကွဲတၢ်ခါအံၤ နီၢ်လၤဆါညၣ်, တၢ်ခါအံၤအီလိာ်ကွဲနီၢ်လၤဆါညၣ်, နီၢ်လၤဆါညၣ်ယါဝံၣ်ယလီၤ ဖုယီၢ်တအီၣ်ဧါ, ပအီၣ်တၢ်ပကျိၤပကျိၤ ပအီၣ်တၢ်နၢမူယါ, နတဲ နကလဲၤထီၣ်အိၣ်ဒီးယၤမ့ၢ်ဧါ, နကလဲၤက့ၤလီၤ, ဘၣ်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 လဲၣ်, ဘၣ်လဲၣ်, အိၣ်ဟံၣ်တဘျဲဒီးယၤ, ဒီးနဒၣ်အံၤနမ့ၢ်လဲၤအိၣ်ဒီးယၤဒီး, နဒီးဖုယီၢ်ခံဂၤပိာ်လီၤသးခံပူၤပူၤပပာ်လၢဒီး, ကၠိဖိဖုယီၢ်တဲတၢ်တဘၣ်လၢၤဘၣ် တဲပိာ်နခံလၢကၠီလီၤ, အခဲအံၤ အခဲအံၤနထီၣ်အိၣ်တ့ၢ်ဝဲဒုး, ဒုးလၢၤဘၣ်, ဖုယီၢ်တဲ မ့ၢ်ဝံၤ အဝဲ ထိၣ်ဒ့ၣ်ခံဘ့ၣ်န့ၣ်လိၣ်လၢၤဘၣ်, ဖုယီၢ်နာ်က့လဲၤ, တၢ်တကပီၤလၢနၤတၢ်လၢ, ဟးဘၣ်လၢတကပီၤ, နမ့ၢ်တလဲၤအိၣ်ဘၣ်ယၤခံဒုမ့ၢ်ဧါ, တရးဖးန့ၣ်လၢန့ၣ်, အလၢဒုးပာ်တကပီၤ အိၣ်ကီး အိၣ်ကီး အိၣ်ကီး, ယက့ၤပျီဒၣ်ယလီၢ်လဲၣ်လံ, ဘၣ်ယၤနဆီအိၣ်ဒံးမ့ၢ်ဧါ ဆီ, နမါတဲယၤအိၣ်ဘျီလၢညါ, အခဲတၢ်နမါတချုးက့ၤအိၣ်, က့ၤအိၣ်ဖီနမူဒံးဘၣ်ခါန့ၣ်, တဲဝဲဟဲက့ၤကၠီဒိၣ်ဖီအီၣ်နၤ ဆီအိၣ်ဒံးဧါ, အိၣ်ဝဲဘ့ၣ် အဖိခံဘ့ၣ်, အဖိပှဲၤဘ့ၣ်လဲၣ်, အိၣ်တဘ့ၣ်ခံဘ့ၣ်, အမိၢ်ပှဲၤဘ့ၣ်လီၤ, ထိၣ်နစုသၢနဖီၣ်လီၤနၤဒ့ခံ ပအီၣ်မီတပၢတချုးဘၣ်တၢ်န့ၣ်, ယဖိတဒါလဲၤခွဲးကီၢ်ဧါ, မိၢ်တဘ့ၣ်ဖးတဘ့ၣ် မိၢ်တဘ့ၣ်ဖးတဘ့ၣ်, အပရံသးဖး တၢ်အီၣ်မီတချုးတၢ်အံၤ, ကလံၤမုၣ်ကလံၤကဲကဲဘၣ်, ပတဲနၤကလံၤဟဲ, အ့ ပာ်ကံမးလၢ, တဝဲမ့ၢ်ဆူၣ်တဲတဂ့ၤ, ကလဲၣ်ဒီးအံၤလၢနက့ၤ, ဘၣ်ဒီးကလဲၣ်န့ၣ် ဘီသိၣ်ကၠူဝဲတဲဘၣ်, ပတဲဒၣ်လၢဘၣ်ယၤန့ၣ် FC တဂၤအံၤ ဟဲဟးနိ, နၤနကဲ FC ယဲ နီၢ်နီၢ် သုဘၣ်အိၣ်ဘူးလီၤသုသး ဒိတၢ်ဂီၤယဲနီၤ, တဲတကိးတၢ်ကနၣ်မး, ကနၤလၢကၠူ, ဘၣ်နီတမံၤဘၣ်နီၤ, နအိၣ်ဒဲနအိၣ်တဂၤလၢ်, နဖိမုၣ်ဟဲက့ၤအိၣ်ဒီးနဖံ, နဖံဝဲလၢနမိၢ်, မံနီၤအိၣ်လၢကွဲဧါ စ့ပူၤ, ပှၤလဲၤလံ ပှၤလဲၤအီလုၢ်ထံလၢထံကျိဖးဒိၣ်ပူၤလံနီၤ, အဝဲဒုး ယပုၢ်ဒုးဟဲအိၣ်တကိးယၤနီၤ, ခဲကဘၣ်လဲၤဆှၢဒၣ်နၤနီၤ, မ့ၢ်ဆှၢဘၣ်န့ၣ် ကိၢ်လံ, အီလုၢ်ထံဝံၤမးသု, အခဲအံၤ နလူၤလီၤဘၢထံလၢၤဝဲလဲၣ် မၤတၢ်နီတမံၤဘၣ်, မၤမနုၤလီၤခဲ ပနီၣ်ကျဲသၣ်တဲဖဲနဟံၣ်ပူၤခါန့ၣ်, အဝဲ, နမိၢ်တၢ်, အဆါဝဲကနံၤဧါန့ၣ် အဆါဝဲဆါလဲၣ်မးနီၤ, ဆၢမိၢ်အခဲအပှ့ၤဒိၣ်မ့ၢ်, တတဲန့ၣ်, အအံၤတၢ်န့ၣ်တတဲဒီးတဝး, တဲဖိလီၤနီၤ တဲလၢယၤ, တတဲတဝဲ, န့ၣ်ဘၣ်, တဲဖိယဟဲက့ၤ, ကၠီၤတၢ်ဖဲမုၢ်ကၢၤခါန့ၣ် တတဲဒီးတဝးန့ၣ် နတတဲ, တတဲလီၤခွါမုၣ်နီၤ, ခွါမုၣ်တဂၤအံၤ, ခွါမုၣ်တဂၤအံၤ, တဲခါအံၤလီၤခွါ, ပယၤပူၤဝဲဒၣ်အံၤ, ဟဲကီး, ဟဲကီး, ထီၣ်ကလဲၣ်, ကဲခဲယကစးစၢ်ဝဲနၤဒ်, နမါတၢၢ်နၤလံဧါခဲ, တၢၢ်ဒံးဘၣ်, အိၣ်လီၤဖးတၢ်လီၤ, ဒီးန့ၣ်တနံၣ်ဘျဲၣ်လံဒီး တတၢၢ်ဒံး, တဟဲက့ၤနအိၣ်ဘၣ်တၢ်လီၤ, မါတတၢၢ်ဒံးဘၣ်နီၤ, ယဆိကမိၣ်သးလၢမါပာ်တီၢ်နၤလံဧါဒီး, ပာ်တီၢ်ဒံးဘၣ်နီၤ, မ့ၢ်, နအိၣ်ယၤအိၣ်ကဲနီၤ, တသ့ၣ်နီၣ်ထီၣ်မုၢ်နၤဃီတၢ်ဂ့ၢ်နီတဘၣ်, သ့ၣ်နီၣ်ယ့ၢ်လီၤနီၤ, ပှၤသ့ၣ်နဲၣ်မး, ယသ့ၣ်နီၣ်ဘၣ်ယဲ, တၢ်ဂ့ၢ်တမၤဘၣ်, ဝဲနံၤ, အိၣ်တ့ၢ်သုခံဂၤလီၤ မၤလၢစ့ပူၤသၢ, မၤလၢစ့ပူၤန့ၣ် လၢစ့ပူၤန့ၣ်, လၢစ့ပူၤယဒၣ်, အိၣ်ဘူးဘူးဖဲန့ၣ် ဖုယီၢ်ကဒဲဒၣ်ဝဲနခိၣ်သၣ်ခံ လဲၤပာ်န့ၢ်ဖုယီၢ် ဖုယီၢ်တမၤဘၣ်, ဖုယီၢ်တအီၣ်ဘၣ်, စဲးကဒိညါ ဖုယီၢ်တအီၣ်ဘၣ်, ဆ့ၣ်နီၤဖဲန့ၣ်, ပှၤခံဂၤအံၤ ယကသံကွၢ်အီၤ, အဝဲတဲဒၣ်န့ၣ် နနၢ်ပၢၢ်ဧါ, နတဲဒၣ်မး အဝဲနနၢ်ပၢၢ်, နၢ်ပၢၢ်ဧါ, နၢ်ပၢၢ်လီၤခံဂၤလၢာ်လီၤယၤ, အအံၤအိၣ်တ့ၢ်ခံဂၤလီၤ ပှၤဖျိးလၢာ်လံဝဲပူၤတဲ, အ့စ့လီၤနီၤ, နကးဝဲ, နကးဘၣ်လၢညါအခါ နစးထီၣ်ယီၢ်န့ၣ် နယီၢ်ကလဲၣ် နကးဒ် နံၤတဂ့ၤသၢ, နစးထီၣ်ယီၢ်န့ၣ် ဘၣ်မနုၤလၢနယီၢ်လဲၣ်တဲ, တမ့ၢ်ကန့ၣ်ဘၣ်, ပှၤကးနၤမူမူနီၢ်နီၢ်, တလၢခးနၤနယီၢ်ကၢ်, နကးဘၣ်အဖိပှဲၤဂၤလဲၣ်, အိၣ် 12 ဂၤ, သံဝံၤသၢဂၤ, အိၣ်တၢ်ခွံဂၤ, အလံၤအိၣ်ပှဲၤဂၤလဲၣ်, ခွံဂၤ, အလံၤအိၣ်ခွံဂၤ, ပယီၤအလံၤအိၣ်ခွံဂၤညါ, အခဲနမၤမါသီန့ၣ်နကး, ဃုဘၣ်လံဧါ ဃုဘၣ်လံဧါတဲဝဲဒၣ်, ကနၣ်တံၢ်ဒၣ်လဲာ် ကုၢ်နၢ်ဝဲသ့ဘၣ်, ဖုယီၢ်မါလၢတခီ, ကစၢ်ကျီ, ဟဲနံၤလဲၤကၢၢ်, ထံၣ်လိာ်သးတဘျီတခီၣ်မုာ်ယ့ၣ်နီၤ, မုာ်ယၤ, ပှၤနီၢ်နီၢ်နၤအံၤ, လၢညါခါလံၤလံၤ အဖိသၣ်ခွါခါလံၤလံၤလီၤ, ယအဲၣ်ဘၣ်ပှၤ ယမ့ၢ်လ့လိၤ, ယလဲၤလၢအဟံၣ်မးမးလီၤ, လဲၤဟး ယလဲၤမံဒီးအီၤဒံး, ယဟးက့ၤလၢညါ, ယဟးက့ၤ ယလဲၤမံဒီးအီၤဒံး, ယလဲၤမံအိၣ်တကိးလၢအဟံၣ်န့ၣ်, ဒ်နၤလၢယၤဒီးလီၢ်ဒီးကျဲ ယရ့ကွံရ့ကွံဖဲန့ၣ်လီၤ ယတၢ်န့ၣ်, တဘျီညါအံၤ ပှၤကစၢ်, အဖံးညၣ်တအိၣ်ကၢ်သးလၢညါ, အိၣ်ပှၤကညီဒိၣ်ထီၣ်သီဒိၣ်ထီၣ်ဂ့ၤမးဝဲအံၤ, အမံၤလၢကၠီၤအဲၣ်ယၤန့ၣ် အဝဲမၤဝံၤအသးဒ်ဒီး, အဝဲဘၣ်တကျိၤဝဲ, ဘၣ်မ့ၢ်အီၤလဲၤခး, မ့ၢ်အီၤလဲၤခးဘၣ်ကစၢ်ခးလီၤ, ဘူးဒၣ်ဒၣ်, ဘူးဒၣ် ဘူးဒၣ် နဟံၣ်စဲးကဲးတအိၣ်နီၢ်ခိၣ်ယါန့ၣ်, အိၣ်ဘၣ်နီၤ, တဝံၣ်တခီလဲၤလဲၤလီၤ, လၢညါန့ၣ်စဲးကဲးအိၣ်တဘျီမ့ၢ်ဧါ, ဟးဂီၤ, က့ၤကၠီၤဖီနမူ, နမါက့ၤကၠီၤဖီနမူ, အိၣ်တီၢ်လံ, မါက့ၤကၠီၤ ယတဲနၤ, အတဲဒၣ်နကနၣ်သ့ဧါ, နတဲသ့, ယတနာ်အီၤနၤခဲလၢာ်ဘၣ်နတၢ်ဂ့ၢ်န့ၣ်, ဖးန့ၣ်နီၤ, ပှၤဝဲတဂၤဒုးတဲကြီတၢ်လဲၤလဲၣ်တဘၣ်ဒုး, နဒုး, နဟးတဲကြီတၢ်, ခဲအံၤန့ၣ်, နမါလီၤဖးဒီးနၤလံဧါ, လီၤဖးဘၣ်နီၤ, အ့စ့လဲၣ်, ဘၣ်ကိၢ်ဘၣ်, နတဲတလီၤဖးဖိဒီး တၢ်က့ၤမၤဘူးနၤမးတဒံၣ်ဒံးဒီး, အတၢ်မၤစိးဝဲ လီၤဖးန့ၣ်, ဘၣ်ကွၢ်လီၤသးလီၤ. ဖုယီၢ်ဟဲမၤလၢ ယခီဒီးယကဲပိဒီးတၢ်ဆၢထံ သ့ၣ်မနုၤမံနီၤ, တၢ်ခါညၣ်တမၤဝဲဘၣ်နၤဧၢ, ကွၢ်ဒီးဝဲ, မ့မ့ၢ်ကမၤဝဲလၢအမါလၢတဂၤ အမါ အမါ, ဖုယီၢ်ကမၤအမါလၢ အဒၣ်ကလဲၤအီလုၢ်ထံ ပလဲၤအီလုၢ်ထံဧါလၢဖီၣ်န့ၣ်, လဲၤ, ပလဲၤဒီးစဲးကဲးတခိၣ်နီၢ်သၢဂၤအံၤဒီး, ကၠိဖိပလဲၤနီၤ, အဝဲန့ၣ်လဲၤန့ၢ်ဒီး video တပၤလၢထံကျိန့ၣ် ပှၤအူ ခဲအံၤနအိၣ်ဒီးနမိၢ်နပၢ်လီၤနီၤ, မၤနီတမံၤဘၣ်, ထၢတခီလီၢ်ချံတိၢ်ပနီၣ်ကျဲသၣ်ယဲန့ၣ် နတိၢ်စၢၤယၤ, တိၢ်စၢၤလီၤနီၤ, နဖီန့ၢ်အီၤမ့ၤယဲ, ဖီမ့ၤဘၣ်နီၤ, ဝဲစ့ဒီး, ပှၤန့ၣ်နဖိမုၣ်ဟးက့ၤအိၣ်ဒီးနၤယၤအ့စ့, တၢ်ထိးတၢ်လၢ, အဖိမုၣ်န့ၣ် ဆ့န့ၣ်ထူထူအဲၣ် ထဲဒီးထူထူအဲၣ် ဆ့န့ၣ်ထူထူအဲၣ်န့ၣ်, တဘၣ်တဘၣ်န့ၣ်, ဒီးဝဲရၢလဲၤကၠီၤလၢမဲာ်ကၤတၢ်ခး ကဲ ဝဲဒုးတူၢ်လိာ်သးဒီးပဒ့ဖိ, စီၤအဲၣ်ယၤ, ပဖုယီၢ်, စီၤကၠီယွၤ, စီၤအဲၣ်ယၤ စီၤကၠီယွၤ, စီၤကၠီယွၤဒီးစီၤအဲၣ်ယၤန့ၣ် တူၢ်လိာ်သးန့ၣ် ကဘၣ်လဲၤအီလုၢ်ထံတပဲာ်ဒ့, ခဲကဲ OK နီၤ, ပကအိၣ်ပတုာ်ဖဲလီၤ တၢ်ဘျုးဒီပုၢ်ဝဲၢ်မုၢ်ပၢ်သ့ၣ်ဧၢ, bye bye တၢ်ဘျုးဒံး, bye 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 bye, ယွၤဆိၣ်ဂ့ၤ ယွၤဆိၣ်ဂ့ၤဒီး တၢ်ဘျုးဒီး, တၢ်ဘျုး, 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 အရၤတဲပိာ်ဝဲခံလဲၤလဲၤ, နမ့ၢ်ကဲထီၣ်တပှၢ်တၢၢ်မး.